ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤလၢလါ June 7 သီ 2026 ဟါလီၤခီတၢ်ကစီၣ်တဘိအံၤ ယဃုထၢဝဲဒၣ်တၢ်ဂ့ၢ်ခိၣ်တီလၢယကတဲဝဲဒၣ်တၢ်ဂ့ၢ်ခံထံၣ်ဖဲအံၤနီၤ, ကဘၣ်ဃးဝဲဒၣ်လၢ Iran ဒီးအမဲရကၤန့ၣ်လီၤ. ဒ်တၢ်ပတဲအသိးန့ၣ်မ့ၢ်နီၤ, ယဲယတဲတၢ်ကစီၣ် update ဒီး တနံၤညါအံၤမၤကဒီးဝဲကဲလဲၣ်ဒီး ပက update လိာ်သးတစဲးဖိ, ယကတဲအဖုဖုဖိလီၤနီၤ အဝဲအံၤ တၢ်ဂ့ၢ်ခိၣ်တီဖဲအံၤတခါ သုကထံၣ်ဝဲဒၣ်မ့ၢ်နီၤ, ဘၣ်ဃးဒီး US Treasury နီၤ Scott Bessent တဲဝဲဒၣ်လၢ ဘၣ်ဃးဒီး Iran တၢ်ဃ့က့ၤကျိၣ်စ့အဂ့ၢ်တခါန့ၣ် တဲဝဲဒၣ်ဒ်လဲၣ်. သုကထံၣ်ဝဲဒၣ်ဖဲအံၤနီၤ, အဝဲအံၤလၢ June 7 သီဒီး ဖဲအံၤသုထံၣ်ဝဲဒၣ်အသိးလီၤမ့ၢ်နီၤ update ဒီးဖဲအံၤ ယဒုးတဲတၢ်ဂ့ၢ်ခိၣ်တီနာ်က့ ပကတဲလိာ်သး လၢတခါန့ၣ် ဘၣ်ဃးဒီးလၢ World Cup team လၢ Iran ပှၤထူဘီဖိတဖုအဂ့ၢ် လၢအလဲၤထူဘီလၢအမဲရကၤအတၢ်ဂ့ၢ်တၢ်ကျိၤမ့ၢ်နီၤ, တၢ်တခါဒီး အတဘၣ်ဃးလၢတၢ်ဒုးတၢ်ယၤ ဘၣ်ဆၣ်သနာ်က့ ခီဖျိသးလၢတၢ်ဒုးတၢ်ယၤအဃိန့ၣ်ဒီး တၢ်ဂ့ၢ်ကီအိၣ်ဝဲဒၣ်လၢပှၤထူဘီသ့ၣ်တဖၣ် ပှၤထူဘီဖိသ့ၣ်တဖၣ်အဂီၢ်လၢကလဲၤဂဲၤဝဲဒၣ် World Cup လၢကီၢ်အမဲရကၤ အဂ့ၢ်အကျိၤန့ၣ်လီၤ. ဒီးဖဲအံၤန့ၣ် ယကက့ၤကဒါဝဲဒၣ်ဖဲအံၤ ယကတဲတစဲးဖိနီၤ, ယကစးထီၣ်တဲဝဲဒၣ်လၢ US Treasury နီၤ, US ဘၣ်ဃးဒီး Iran ဃ့က့ၤဝဲဒၣ်အစ့ ဘၣ်မနုၤအဃိလဲၣ် တဲဝဲဒၣ်လၢ ဒ်သိးပတဲသးမဟါကအုမ့ၢ်နီၤ, တဲဝဲဒၣ်လၢ ခီပညီ Iran န့ၣ် တဲဝဲဒၣ်လၢအမဲရကၤမ့ၢ်တ ဟ့ၣ်လီၤက့ၤဝဲဒၣ်စ့လၢအသ့ဃာ်ဝဲဒၣ်24 ကဘီဘၣ်န့ၣ် တၢ်တအိးထီၣ်က့ၤ TDC လံတက့ၢ်ဘၣ်. ခဲခဲအံၤန့ၣ် လူၢ်လီၤသးလၢစ့24 ကဘီန့ၣ်နီၤ, Iran တဲဝဲဒၣ်စ့ဝဲန့ၣ်ယစ့လီၤ. ဒီးနမ့ၢ်တဟ့ၣ်က့ၤယၤခဲလၢာ်ခဲဆ့တဘျီဃီဘၣ်နာ်က့ဒီး နဟ့ၣ်က့ၤယၤဆိ အကဲ24 ကဘီမ့ၢ်ဧါ, ခီပညီဟ့ၣ်က့ၤဆိသးနီၤ အကဘီ 10 ဘျဲၣ်, ဘျီအအိၣ်တ့ၢ်တနီၤန့ၣ် နဟ့ၣ်က့ၤသးလီၢ်ခံတစဲးတစဲးသ့န့ၣ်လီၤ. အဃိန့ၣ် ပကစဲတၢ်အၢၣ်လီၤ ပကအိးထီၣ် TDC ဒီးလၢကီၢ်ခိၣ်အမဲရကၤ တ unfreeze ဘၣ်, တဟ့ၣ်လီၤဘၣ်. As long as Iran မ့ၢ်တစဲလီၤအမံၤဘၣ်န့ၣ် ပတဟ့ၣ်ဘၣ်. အတၢ်န့ၣ်ဘီၣ်စၢ်လီၤဂာ်ဒ်သိးလၢမ့ၢ် Iran မ့ၢ်ဆဲးလီၤဆိမံၤဘၣ်က့ဟ့ၣ်က့ၤဝဲဧါ, ဘၣ်ဆၣ်သနာ်က့လီၤဂာ်လၢတအိၣ်လၢ table ခိၣ်လၢ အမဲရကၤစရီပူၤဘၣ် လၢကဟ့ၣ်က့ၤဝဲဒၣ်ကျိၣ်စ့သ့ၣ်တဖၣ်အဂ့ၢ်န့ၣ်လ့ၤတက့ၢ်ဘၣ်. ဒီးဖဲန့ၣ် ပကတဲဝဲဒၣ်လၢ ဘၣ်မနုၤအဃိလၢအမဲရကၤတဟ့ၣ်က့ၤဘၣ်လဲၣ်နီၤ, ကဲတၢ်လၢပတဘၣ်နၢ်ပၢၢ်န့ၣ် အကဲဝဲ sanction တၢ်စံၣ်ညီၣ်လၢ Iran နီၤ, တၢ်စံၣ်ညီၣ်လၢ Iran ဒီးခဲခဲအံၤန့ၣ် ခံခါတခါ ပက့ၤကွၢ်ကဒါဝဲဒၣ်အမဲရကၤ အတၢ်ဘၣ်ဒိဘၣ်ထံးအသုးတၢ်လီၢ်တၢ်ကျဲလၢ Middle East သိၣ်မှံၤထံကီၢ်သ့ၣ်တဖၣ်လၢဆီလီၤဝဲဒၣ်အသုးလီၢ်ကျဲသ့ၣ်တဖၣ် တၢ်ခးအီၤလၢ Iran ဘၣ်ဒိဘၣ်ထံးဟးဂီၤဖးရၣ်, တမ့ၢ်တဟးဂီၤထဲ military base ဘၣ်, military base ဟးဂီၤဒီး အကစၢ်ဘၣ်က့ၤဘှီထီၣ်က့ၤ ဒီးထံကီၢ်လၢဘၣ်ဒိဘၣ်ထံးကဘီယူၤပျီသ့ၣ်မနုၤသ့ၣ်ဒ်သိးပတဲမ့ၢ်နီၤ, ဒီးခဲခဲအံၤလီၤဆီဒၣ်တၢ် Iran ခးဝဲဒၣ် Bahrain ဒီး Kuwait ခံဘ့ၣ်န့ၣ် ဖးနးညါ, ခးဝဲဒၣ်ကိးမုၢ်နံၤလီၤ. ဒီးကိးညါလၢ CENTCOM န့ၣ်နီၤ အဝဲသ့ၣ်ခးပိၢ်ဖးဝဲဒၣ် drone သ့ၣ် ခးပိၢ်ဖးဝဲဒၣ်မနီၤသ့ၣ်နံၣ်လၢတၢ်ဘၢၣ်စၢၤ, ဒီးဘၣ်ဃးလၢ TDC ပီၣ်လဲၣ်တၢ်ဟူးတၢ်ဂဲၤနာ်က့န့ၣ် အဝဲသ့ၣ်ခးလီၤတဲာ်လိာ်သး drone မးမးလီၤ, တဝံၤဒံးဘၣ်မ့ၢ်နီၤ, ဘၣ်မနုၤအဃိလဲၣ် တၢ်လၢ ceasefire န့ၣ် ceasefire ပတုာ်တၢ်ခး ဘၣ်ဆၣ်သနာ်က့ လၢအဝဲ ceasefire လၢ အမဲရကၤမၤဝဲဒၣ်ခဲခဲအံၤန့ၣ် အတမ့ၢ်ဝဲဒၣ် 100 ceasefire ဘၣ်, အလီၤဂာ်ဒ်သိးလၢ you cease a fire, you cease a fire နဲနခီပတုာ် ယဲန့ၣ် ယကဘၣ်ခး ယဲတမ့ၢ်မ့ၢ်နီၤ, ယက့ၤကွၢ် Lebanon နာ်က့ ကဲလီၤ ceasefire နာ်က့လီၤလၢ အမံၤအိၣ်လၢ ceasefire နာ်က့ အခးလိာ်သးကိးမုၢ်နံၤလီၤ, ဒ်သိးလၢ Iran နာ်က့န့ၣ် မ့ၢ်တဲလၢ ceasefire မ့ၢ်ကျိတဘၣ်သီၣ်နီတခါဘၣ်မ့ၢ်နာ်က့ အသီလီၤ, drone မ့ၢ်ဟဲတဘၣ်ခးလီၤ မ့ၢ်တၢ်ဟူးတၢ်ဂဲၤဝဲန့ၣ် နမ့ၢ်ချုးယၤဆိ ယခးလီၤ ယမ့ၢ်ချုးနၤဆိ ယခးလီၤ တၢ်မ့ၢ်သးလၢ အကခးလိာ်သး ဘိလိာ်သး ကိးမုၢ်နံၤကိးမုၢ်နံၤ ကဲန့ၣ် တမ့ၢ်ယဲတဘၣ်မ့ၢ်နီၤ, အဃိသတးန့ၣ်ဒီး လၢတၢ်ဂ့ၢ်တခါအံၤအဖီခိၣ် စ့24 ကဘီအဂ့ၢ်န့ၣ် Iran တဲဝဲဒၣ်လၢ နမ့ၢ်ဟ့ၣ်က့ၤယၤ ယကအိးထီၣ် TDC, ဒီးအမဲရကၤတဲဝဲဒၣ်လၢ ယတဟ့ၣ်က့ၤနၤဘၣ် စဲလီၤဆိနမံၤ, ဒီးအမဲရကၤအီၤဒ်ဒီး Iran တနာ်အီၤကဒီးဘၣ် ယမ့ၢ်စဲလီၤဆိယမံၤဒီး ဟဲကအုဒီး နတဟ့ၣ်ကဒီးယၤစ့ဘၣ်ဖုးဘၣ်ဒီး မၤလဲၤမၤက့ၤတနံၤညါ တၢ်ကစီၣ်ဟဲအိၣ်ဖျါထီၣ်ဝဲဒၣ်ဖဲမကအု ပဒုးနဲၣ်လိာ်သးအသိးန့ၣ်မ့ၢ်နီၤ, အမဲရကၤ Treasury ပှၤလၢအကွၢ်ထွဲဝဲဒၣ်အမဲရကၤကျိၣ်စ့ Scott ဝဲဒၣ် Scott Bessent တဲဝဲဒၣ်လၢ ဘၣ်ဃးဒီးစ့24 ကဘီန့ၣ် လံၤတက့ၢ် ပတဟ့ၣ်လီၤဝဲဒၣ် Iran ဘၣ်. အဝဲဒၣ် ပြဿနာ ကထီၣ်ဒီးအသီတခါဒီးလၢ ခီပညီတၢ်လၢအကီန့ၣ် အကီလီၤကထၢထီၣ်သးခဲန့ၣ် ကလူၢ်လီၤသးလၢစ့တလိၣ်အံၤမ့ၢ်နီၤ, ဒီး ဘၣ်မနုၤအဃိလဲၣ် တဲဝဲဒၣ်လၢစ့24 ကဘီအံၤန့ၣ် ပဟ့ၣ်လီၤက့ၤ Iran တသ့ဘၣ်. ဒီးမ့ၢ်ဝဲဒၣ်တၢ်စံၣ်ညီၣ်လၢ Iran ဒီးအိၣ်ဝဲဒၣ်လၢပစုပူၤလံ. အနီၢ်ကီၢ်ဒ်န့ၣ်လၢ under လၢ ပမ့ၢ်တဲလၢအမဲရကၤတၢ်ဘျၢ အမဲရကၤ တၢ်ဘျၢန့ၣ် အတၢ်ဘျၢလီၤ. ပမ့ၢ်ကွၢ်လၢ international အဝဲဒၣ် UN တၢ်ဘျၢန့ၣ် UN တၢ်ဘျၢလီၤ. ဘၣ်မနုၤလဲၣ် တၢ်လၢနသ့ဝဲဒၣ်ပှၤကျိၣ်ပှၤစ့န့ၣ် နကလဲၤသူဖဲနသးတသ့စ့ၢ်ကီးဘၣ်. အဒိနသ့ဝဲဒၣ်အနံၣ်ပှဲၤဆံလဲၣ် 5 နံၣ်ဧါ 6 နံၣ်ဧါနီၤ. မ့ၢ်လၢတၢ်သ့ကျိၣ်သ့စ့န့ၣ် ကဲတၢ်စံၣ်ညီၣ်တခါသနာ်က့န့ၣ် လၢတၢ်လီၢ်ခံတၢ်တဲသကိးတၢ်လၢထံရူၢ်ကီၢ်သဲးမ့ၢ်တၢ်ဟူးတၢ်ဂဲၤမ့ၢ်အိၣ်န့ၣ် အဝဲသ့ၣ် ခီပညီ မ့ၢ်ကဘၣ်ဆှၢက့ၤဧါ ကဘၣ်ဟ့ၣ်က့ၤဧါ နုာ်မတၤသ့ၣ်တဖၣ်န့ၣ် အဟဲဒၣ်ဝဲမ့ၢ်နီၤ ခီပညီပှၤစ့န့ၣ်ပှၤစ့လီၤ တၢ်မ့ၢ်သးနသ့ဃာ်န့ၣ် နသ့ဃာ်လီၤ. မ့ၢ်လၢနသ့ပှၤစ့အဃိဒီး နကလဲၤသူဖဲနသးအီၤဒ်န့ၣ် မ့မ့ၢ်က့ၤကွၢ်လၢအဝဲ bylaw လၢသိးလၢ UN တၢ်သိၣ်တၢ်သီအတဘၣ်စ့ၢ်ကီးဘၣ်. သနာ်က့ ဘၣ်တဘၣ်သ့ၣ်ညါ တၢ်ပှၤဒိၣ်န့ၣ်အမဲရကၤန့ၣ် တအိၣ်လၢၤဘၣ် အိၣ်ဝဲဒၣ်လၢအဝဲသ့ၣ်စုမနုၤခဲလၢာ်လီၤ ကသ့ဧါကမၤလဲၣ် ဒီးအိၣ်တၢ်စိတၢ်ကမီၤန့ၣ် မ့ၢ်အဲၣ်ဒိးမၤတၢ်မၤတၢ်သ့လီၤ. ဒီးတုၤလၢမ့ၢ်မၤလံဘျီဒီး တၢ်လၢအကီဒီး ကီလီၤကထၢဝဲဒၣ်လၢကဘၣ်တဲတၢ်လၢစီၤနီၤခိၣ်န့ၣ် သ့သ့စ့ၢ်ကီးမ့ၢ်နီၤ တဲဝဲဒၣ်ကန့ၣ် ဘၣ်မနုၤဃိလၢအဝဲ အမဲရကၤန့ၣ် ကဟံးဝဲဒၣ်စ့ခါအံၤဒီးကဘၣ်လဲၤမၤစၢၤဝဲဒၣ်အသိၣ်မှံၤထံကီၢ်လၢဘၣ်တၢ်ခးဃီၤလၢ Iran ဟးဂီၤသ့ၣ်တဖၣ်လၢတၢ်ဒုးတဘျီညါလၢ April February လဲၣ်. ဘၣ်မနုၤဃိလၢတၢ်အမဲရကၤနာ်က့န့ၣ် စ့သ့ၣ်တဖၣ်လၢအတီၣ်ထီၣ်ဝဲဒၣ်န့ၣ် သူဝဲဒၣ်န့ၣ် တလၢလံ ဖးအါလံဒီးအတၢ်ဒုးအီၣ်တဝံၤဒံးဘၣ် မ့ၢ်တဝံၤဒီးကဘၣ်ဆဲးဒုးတၢ်ကလိၣ်ဘၣ်စ့ဒံး အဃိန့ၣ် ကဃ့ထီၣ်စ့လၢ Congress အသီအသီဒီးကဃ့ထီၣ် ဘၣ်မနုၤဃိလၢအပာ်ဖျါထီၣ်တၢ်စ့လၢထံထံန့ၣ် ကဘၣ်က့ၤဘှီထီၣ်ဝဲဒၣ် military base ဒီး အသိၣ်မှံၤနာ်က့ခွဲးတံၢ်အီၤက့ တမ့ၢ်လၢခီပညီပှၤဟဲခးလီၤယကဘီယူၤဘျီ ပှၤဟဲခးလီၤယဲန့ၣ် လၢသုတၢ်ဒုးအဃိန့ၣ် သိၣ်မှံၤကအိၣ်ဃိဒိတမံၤဘၣ်နီၤ သိၣ်မှံၤန့ၣ်သိၣ်မှံၤလီၤ နာ်က့သိၣ်မှံၤနာ်က့ခွဲးတံၢ်အံၤနီၤ ယကဘီယူၤဘျီအဂီၢ်နီၤ ယတၢ်ဟးဂီၤဝဲန့ၣ် report ကထီၣ်လီၤ အဃိန့ၣ် နကတဲကလဲၣ် နကမၤစၢၤယဲလဲၣ် ယလိၣ်ဘၣ်တၢ်ဒီသဒၢ နကဒီသဒၢယၤဒီး မၤလဲၤမၤက့ၤခဲအံၤ တၢ်သဒီသဒၢတကဲန့ၣ် တၢ်သဒီသဒၢဘျီဒီး တၢ်သဒီသဒၢဟးလၢ ဟဲက့ၤလၢပှၤခးလီၤပခိၣ်ဘျီလီၤ အဃိန့ၣ် နကတဲကလဲၣ် မ့ၢ်နကမၤစၢၤယၤပှဲၤမလၤယၤလဲၣ် ခဲယကတ့ထီၣ်က့ၤယကဘီယူၤဘျီ မ့ၢ်မနုၤအမတၤနီၤ ယကဘီသန့အသ့ၣ်တဖၣ်န့ၣ်ဒီး သိၣ်မှံၤန့ၣ်ကလဲၤခွဲးတံၢ်လီၤ အဃိန့ၣ် ကဘၣ်ဃုကျဲဃုပူၤစ့ၢ်ကီးမ့ၢ်နီၤ ဒီးဖဲဖဲအံၤန့ၣ် အဝဲ စ့တခါန့ၣ်န့ၣ် ဟီဒ်န့ၣ် ကလဲၤဘှီထီၣ်က့ၤဝဲဒၣ်တၢ်ဟးဂီၤသ့ၣ်တဖၣ်န့ၣ် ကဲ တၢ်သံကွၢ်အိၣ်ထီၣ်ဝဲဒၣ်လၢ Iran န့ၣ်လၢ ယစ့ဧါနီၤ ယစ့ဒီး နကဘၣ်ဟ့ၣ်က့ၤယၤ ဒီးနကဘၣ်ဟ့ၣ်က့ၤယၤအခါဘၣ်တဘၣ်အံၤတသ့ၣ်ညါဘၣ်နီၤ ခဲခဲန့ၣ် ခီဖျိလၢပအိၣ်ဝဲဒၣ်လၢစီၤနီၢ်ခိၣ်တၢ်တဲသကိးန့ၣ် ယဃ့ဝဲအံၤ နဃ့ဝဲအံၤ ယဃ့တၢ်ဝဲ ယဃ့တၢ်ဝဲအံၤ ကဲတမ့ၢ်ဧါ အဃိသတးဒီး ယစ့နကလဲၤဟ့ၣ်လီၤလၢပှၤထံကီၢ်လၢအဂၤကလဲၤဘှီထီၣ်က့ၤအခိအဝ့ၢ်န့ၣ် တသ့ဘၣ်. ဒီးအလီၤတံၢ်လံလၢအဝဲဒၣ် Iran န့ၣ် ကသးမံထွဲဝဲအခံလၢတၢ်ဂ့ၢ်တခါအံၤစ့ၢ်ကီးဘၣ် တၢ်ဃ့က့ၤဝဲအဖီခိၣ်န့ၣ်ဒီး မ့ၢ်ဒ်န့ၣ်သးပျၢၤဒီး Iran ဟီဒီး ဃ့ကဒီးဝဲဒၣ်စ့ခါန့ၣ်လဲၣ်လိၤ အမဲရကၤတဲဝဲဒၣ်လၢခီဖျိသးလၢနၤန့ၣ် နခးဝဲဒၣ်တၢ်လီၢ်သ့ၣ်တဖၣ်န့ၣ် နခးဝဲဒၣ်ထံကီၢ်သ့ၣ်တဖၣ်န့ၣ် ဟးဂူာ်ဟးဂီၤလၢနဃိ အဃိန့ၣ် နခးဟးဂီၤမ့ၢ်ဧါ နခးဟးဂီၤန့ၣ် ယကဘၣ်ဟံးဝဲဒၣ်နစ့ ဒီးယကဘၣ်လဲၤမၤစၢၤက့ၤဝဲဒၣ်ပှၤသ့ၣ်တဖၣ်န့ၣ်လၢအတၢ်ဟးဂူာ်ဟးဂီၤန့ၣ်လီၤ. အန့ၣ်ရှဲရှဲလီၤနီၤ ဘၣ်ဆၣ်သနာ်က့ Iran တဲဝဲဒၣ် ဒီးယခးဝဲ တၢ်နဟဲခးယၤဆိ ယခးနၤတတုၤ ယခးဝဲဒၣ်တုၤလၢနတၢ်လီၢ်အိၣ်ဝဲဒၣ်ဖဲဖဲန့ၣ် ယဘၣ်ခးဝဲဒၣ်ဖဲန့ၣ် အန့ၣ်ရှဲစ့ၢ်ကီးန့ၣ်လီၤ. အဃိဒီးတဂၤတထံၣ်လီၤနီၤ ဒ်သိးပတဲန့ၣ် ဒီး Iran တဲဆၢဝဲဒၣ်လၢအမဲရကၤန့ၣ်လၢတၢ် ယခးဝဲ တၢ်နဟဲခးယၤ နမ့ၢ်တခးယၤ ယတခးပှၤသ့ၣ်တဖၣ်န့ၣ် ယတခးဝဲဒၣ်ကီၢ်သ့ၣ်တဖၣ် ယခးတၢ်လီၢ်သ့ၣ်တဖၣ်ဒီး နဟဲခးယၤအဃိန့ၣ်ဒီး ယဘၣ်ခးဝဲဒၣ် အဃိလၢတၢ်ဂ့ၢ်ကဲန့ၣ်အဃိန့ၣ်မ့ၢ်နီၤ ဒီးတမ့ၢ်ထဲယခးအဝဲသ့ၣ်ဒီးအဝဲသ့ၣ်ဟးဂီၤဘၣ် ယၤစ့ၢ်ကီး နဟဲခးယၤ ဒီးယခူယဝ့ၢ် မနုၤမတၤမတၤတၢ်ဟးဂူာ်ဟးဂီၤသ့ၣ်တဖၣ်လၢထံလီၢ်ကီၢ်ပူၤနာ်က့န့ၣ် ပှၤကမျၢၢ်ဟံၣ်ဃီသ့ၣ်တဖၣ်ဟးဂီၤနာ်က့ ယကဘၣ်ဘှီစ့ၢ်ကီးက့ sanction အဖီလာ်ဒီးစ့တအိၣ်က့ဘၣ် တၢ်ဒုးတၢ်ယၤဒီးစ့တအိၣ်က့ဘၣ်နီၤ Iran န့ၣ် စံးဘီယဲၢ်ဒၣ်တဘၣ်ဂီၢ်ဘၣ် အဖီခိၣ်န့ၣ်ဒီး အစ့လၢတၢ်သ့ဃာ်ဝဲဒၣ်တလိၣ်န့ၣ်မ့ၢ်နီၤ ဒီးတမ့ၢ်ထဲစ့ဘၣ် သမူသကိးသ့ၣ်ဒ်သိးလၢကဘီလၢတၢ်ဖီၣ်န့ၢ်အီၤသ့ၣ်တဖၣ်လၢ Iran အကဘီထံသ့ၣ်တဖၣ်န့ၣ်မ့ၢ်နီၤ ဒီးသိချါသ့ၣ်တဖၣ်နာ်က့န့ၣ် တဟ့ၣ်က့ၤဝဲဒၣ် Iran ဘၣ် ကသ့ဒီးကဆါဒီးကမၤဆူမဲာ်ညါလီၤ. အဃိသတးန့ၣ်ဒီး Iran တဲဝဲဒၣ်လၢ အခီၣ်ထံးခါလံၤလံၤ သုမ့ၢ်ပာ်သူၣ်ပာ်သးပတဲသးမ့ၢ်နီၤ လၢတၢ်ဃ့ကျါန့ၣ် Iran ဃ့ဝဲဒၣ်လၢ တဲဝဲဒၣ်လၢအမဲရကၤကဘၣ်လီၤဝဲဒၣ်တၢ်သးထံသးကီၢ်တၢ်ဟးဂူာ်ဟးဂီၤ ဒ်သိးယတဲန့ၣ် အမဲရကၤန့ၣ်ကလီၤဝဲ မုၢ်လၢ်တဂ့ၤ အတလီၤဝဲဘၣ်ယဲ ဒီးအဃိသတးန့ၣ် လၢတၢ်ဂ့ၢ်လၢအမဲရကၤတလီၤဘၣ်အဖီခိၣ်န့ၣ်ဒီး Iran န့ၣ် အဝဲလဲၤဖီၣ်ဃံးဝဲဒၣ် လၢ TDC TDC လၢ Hormuz Strait န့ၣ်မ့ၢ်နီၤ လၢသးကထၢက့ မ့ၢ်တဲနထၢတသ့ဘၣ် တဘၣ်တၢ်သိၣ်တၢ်သီတၢ်ဘျၢ တမ့ၢ်န့ၣ် တၢ်လီၢ်တၢ်ကျဲတၢ်န့ၣ် အကဲဝဲဒၣ် free way free navigation လၢအဝဲဒၣ် ပှၤကိးဂၤဒဲးအထံကျဲလီၤ တမ့ၢ်နပၢဘၣ်ဘၣ်အဃိန့ၣ် နထၢတသ့ဘၣ် ကဘၣ်တၢ်သိၣ်တၢ်သီကဘၣ်တၢ်ဘျၢ Iran တဲယမ့ၢ်တမၤက့န့ၣ် ယက့တန့ၢ် ဒီးယကက့ၤဘှီထီၣ်ဝဲဒၣ်ယထံကီၢ် ယဃ့က့ၤက့ဒီးနတဟ့ၣ်က့ၤယၤ ဒီးယမ့ၢ်တမၤက့ဘၣ်ဒီး ယတၢ်ဟဲနုာ်တအိၣ်လၢၤနီတပူၤဘျီဒီး အဝဲ Iran နာ်က့ဒီးထံဖိကီၢ်ဖိကိးပသူအံၤလီၤမး တၢ်ဟးဂူာ်ဟးဂီၤတၢ်ဒုးတၢ်ယၤန့ၣ် ပဒိၣ်ပပှၢ်သ့ၣ်ကဘၣ်က့ၤကွၢ်ထွဲ တၢ်ဟးဂူာ်ဟးဂီၤတၢ်ဘှီထီၣ်က့ၤခူဝ့ၢ်သ့ၣ်တဖၣ်န့ၣ်မ့ၢ်နီၤ အဃိသတးန့ၣ်ဒီး အဝဲအံၤလီၤ အဃိန့ၣ် တဲလီၤသးဂၤထံၣ်ဂၤထံၣ် သုကနၣ်မၤသးကလဲၣ်သ့ၣ်ညါဘၣ်နီၤ အဝဲအံၤလၢ တၢ်အိၣ်သးအဖီခိၣ်န့ၣ် က့ 24 ကကွဲၢ်န့ၣ် အဝဲညံလီၤအသးခဲက့ၤ သနာ်က့ဒုး ယဆိကမိၣ်လၢတမ့ၢ်လၢအမဲရကၤ ပဒိၣ်ကဲတဖုန့ၣ် ကဟ့ၣ်လီၤဝဲဘၣ် မ့ၢ်ဟ့ၣ်လီၤဘၣ်ဖုတနီၤ ပတသ့ၣ်ညါဘၣ် ပဘၣ်အိၣ်ခိးကွၢ်ဒံးမ့ၢ်နီၤ တဝံၤဒံးဘၣ် ဒီးလၢတၢ်အိၣ်သးအဖီခိၣ်န့ၣ် မ့မ့ၢ်တဟ့ၣ်ဘၣ်လံတက့ၢ်ဒီး Iran ဒုး သးပတဲန့ၣ် အဝဲ တၢ်တဲသကိးဒၣ်လၢစီၤနီၤခိၣ်ဖ့ဝဲဒၣ်သ့နီၤ အဝဲဃ့ဝဲဒၣ်လၢတၢ်တခါအံၤ အမ့ၢ်န့ၣ် ပတတဲဒီး nuclear တၢ်ဂ့ၢ် TDC အတၢ်ဂ့ၢ်ဟဲ ပိာ်ထွဲထီၣ်ဒံးဘၣ်မ့ၢ်နီၤ ပမ့ၢ်ကွၢ်က့ၤန့ၣ် သမူသကိးသ့ၣ် Iran ဒီးအမဲရကၤအတၢ်ဒုးန့ၣ် အမျး 170 ဘျဲၣ်ဘၣ်ဒိဝဲဒၣ်လၢဟီၣ်ခိၣ်ချၢဒီတဖျၢၣ်, တမ့ၢ်လၢ 100% ဘၣ်, တမ့ၢ်လၢထံကီၢ်ကိးဘ့ၣ်ဒဲးန့ၣ် ဘၣ်ဒိဃုာ်တမ့ၢ်ဘၣ်. သနာ်က့န့ၣ် 70 ဘျဲၣ်ညါန့ၣ် အဝဲဟးဂီၤ ဘၣ်ဒိဘၣ်ထံးဃုာ်ဝဲဒၣ်လၢစံးဘှါယဲလၢတၢ်ဒုးဝဲအံၤ, ဒီးတဲဝဲဒၣ်ကအံၤ တုၤဝဲဒၣ်လၢတနံၤညါအံၤန့ၣ် Iran အတၢ်ဒုးဒီးအမဲရကၤန့ၣ် AP Ferry န့ၣ် ပှဲၤထီၣ်ဝဲဒၣ်အသီ 100, ဒီးအသီ 100 န့ၣ် တၢ်ဘၣ်ဒိဘၣ်ထံးန့ၣ် အါန့ၢ်ဒံးဝဲဒၣ်လၢ ပတဲတၢ်ဘၣ်ဒိဘၣ်ထံးလၢအကဲဝဲဒၣ်ဘၣ်ဃးလၢမုၢ်ကျိၤဝဲၤကွာ်စံးဘှါယဲထံကီၢ်သ့ၣ်တဖၣ်မး ပတတဲလၢဒ်သိးတၢ်ဘၣ်ဒိဘၣ်ထံးလၢ အသုးဒုးလိာ်သးသံပှၢ် ပတဲတၢ်ဘၣ်ဒိဘၣ်ထံးလၢမုၢ်ကျိၤဝဲၤကွာ်ပနံာ်တၢ်ကၤထံကီၢ်တဘ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ဃံးတၢ်စံးတၢ်ပှ့ၤထီၣ်မနုၤမတၤ တၢ်ခဲလၢာ်ခဲဆ့မ့ၢ်နီၤ သ့ၣ်တဖၣ်န့ၣ်န့ၣ် အသီ 100 လီၤန့ၣ် ဘၣ်ဒိဝဲဒၣ်နးန့ၢ်ဒံးဝဲဒၣ်လၢ Russia ဒီး Ukraine ဒုးလိာ်သး 4 နံၣ်နုာ်လီၤလၢ 5 နံၣ် Russia Ukraine ဒုးလိာ်သးန့ၣ် အဘၣ်ဒိက့ၤ စံးဘှါယဲဘၣ်ဒိနာ်က့ အတဘၣ်ဒိဝဲဒၣ်လၢ ဒုးထီၣ်ဘၣ်လၢမုၢ်ထီၣ်လၢနညါလၢထဲန့ၣ်ထဲဘၣ်ဝဲတဘ့ၣ်လၢဟီၣ်ခိၣ်ချၢဒီတဖျၢၣ်ဘၣ် အမျးကယၤတတုၤဝဲဒၣ်လၢ 70 ဘျဲၣ်ဘၣ် အဘၣ်ဒိဒၣ်ထဲအဝဲသ့ၣ်ဟီၣ်ကဝီၤ ဒီးအသိၣ်မှံၤတရၢန့ၣ် မ့ၢ်နီၤ တမ့ၢ်ဝဲဒၣ်လၢအမၤသးဒ်သိးလၢ Middle East ခဲဘၣ် အဃိန့ၣ် Middle East မ့ၢ်တၢ်လီၢ်တတီၤလၢအရ့ဒိၣ်မးလၢဟီၣ်ခိၣ်ချၢဒီတဖျၢၣ် စံးဘှါယဲပနံာ်တၢ်ကၤ အဃိန့ၣ် တၢ်ဒုးယဲမ့ၢ်အိၣ်ထီၣ်န့ၣ် ပှၤတဲမးမးလီၤ တၢ်သးဝံၤလီၤဒုးအိၣ်ထီၣ် မ့ၢ်လၢအဝဲဘျးလိာ်သးမ့ၢ်နီၤ မ့မ့ၢ်ကျဲလၢထံကျဲ မ့ၢ်ဂ့ၤကလံၤကျဲ မ့ၢ်မတၤကျဲဖဲန့ၣ် တၢ်တၢ်ခၢၣ်သးမ့ၢ်န့ၣ်သ့ၣ်ညါလီၤ မ့မ့ၢ်တဲလၢ Middle East တၢ်ခၢၣ်သးန့ၣ်မ့ၢ်အဃိန့ၣ် ဖးခၢၣ်ဒၢအဃိန့ၣ် အဝဲဘၣ်ဒိဝဲဒၣ် အါန့ၢ်ဒံးဝဲဒၣ်လၢ Russia Ukraine တၢ်ဒုး 4 နံၣ်နုာ်လီၤ 5 နံၣ်န့ၣ်လီၤ. Imagine ထံသမံ တၢ်ဒုးလၢ Iran ဒီး အမဲရကၤ မ့ၢ်တဝံၤဝဲဒၣ်ဖဲအသီ 100 မ့ၢ်တဝံၤဝဲဖဲအသီ 200 အမ့ၢ်တွံၢ်လဲၤအသးဘၣ်ဖုးလၢအနံၣ်အလါဒ်သိးလၢ Ukraine Russia တၢ်ဒုးန့ၣ် အတၢ်ဘၣ်ဒိဘၣ်ထံးကအိၣ်ထီၣ်ဝဲဒၣ် ဆံရၤဒီးလဲၤဝံၤလီၢ်ခံန့ၣ် ကပိာ်ထွဲထီၣ်ခံဆံရၤဒီးလၢ effect သ့ၣ်တဖၣ်န့ၣ်မ့ၢ်နီၤ အဝဲတခါ ဒီးဖဲန့ၣ် ယကတဲဝဲဒၣ်ဆူမဲာ်ညါတခါလၢ တၢ် ဟ့ၣ်ဝဲဒၣ် visa လၢပှၤထူဘီနီၤ ခဲခဲအံၤန့ၣ် နသ့ၣ်ညါလီၤနီၤ ကဲ worker တၢ်ထူဘီအဃိသတးန့ၣ်ဒီးတၢ်ပြၢ Iran ပှၤထူဘီဖိတရၢန့ၣ် အခီၣ်ထံးခါန့ၣ် ပဆိကမိၣ်နီၢ်ဆါလၢအဝဲသ့ၣ်တန့ၢ်နီၢ်ဆါတၢ်ခွဲးတၢ်ယာ်လၢကဟးထူဘၣ်ဘီလၢပှၤထံဂုၤကီၢ်ဂၤလၢၤဘၣ် ဘၣ်မနုၤအဃိလဲၣ် ခဲအံၤဒုးလိာ်သးမ့ၢ်ဧါ ဒီးအမဲရကၤဒီး Iran ဒုးလိာ်သး သနာ်က့န့ၣ် အစှၤကတၢၢ်န့ၣ်နီၤ အမဲရကၤကီၢ်ခိၣ် Donald Trump ဟ့ၣ်ဒံးဝဲဒၣ်တၢ်ခွဲးတၢ်ယာ်လၢ ဟဲထူသ့လီၤ ဘၣ်နီတမံၤဘၣ် ဟဲထူ ကဟ့ၣ်လီၤဝဲဒၣ် visa ဘၣ်ဆၣ်န့ၣ် visa သ့ၣ်တဖၣ်န့ၣ်န့ၣ် ကီဒိၣ်မး ဒီးဟ့ၣ်ကဒီး visa ထဲပှၤထူဘီဖိ ဟ့ၣ်ကဒီး visa ထဲပှၤထူဘီဖိဒီးပှၤလၢ တၢ်ပှၤထူဘီဖိလဲၤလီၤဒီး coach မ့ၢ်နီၤ ဒ်သိးလၢသရၣ်သ့ၣ်တဖၣ်သ့ၣ်ကဘၣ်လဲၤစၢၤယဲၢ်သ့နီၤ ဒီး staff သ့ၣ်ပှၤမၤတၢ်ဖိသ့ၣ်ကဘၣ်ပာ်ထွဲခံသနာ်က့ အတဟ့ၣ်ကဒီး coach အ visa ဘၣ် ကမၣ်လီၤလံနီၤ လဲၤထဲပှၤထူဘီ coach တဘၣ်ဝဲဒၣ်လဲၤထူဘီမ့ၢ် ကလဲၤကလဲၤတယာ်တၢ်ခိတၢ်မဲတဘၣ်ဘၣ်နီၤ ဒီးအခိၣ်တဖၣ်လဲၤထဲပျဲလဲၤဒီးတကဲထီၣ်ဘၣ် အဃိန့ၣ်တၢ်ခိတၢ်ခဲလီၤနီၤ အဃိန့ၣ်န့ၣ် FIFA တၢ်ကရၢကရိလၢမၤဝဲဒၣ်တၢ်ပြၢအဝဲအံၤ ဝီအဝဲအံၤဒီး အဃိန့ၣ်န့ၣ် ဂုာ်ကျဲးစၢးဝဲဒၣ်သပှၢ်ပှၢ်လၢကန့ၢ်ဘၣ်ဝဲဒၣ် visa လၢပှၤထူဘီဖိမ့ၢ်ဂ့ၤ staff မ့ၢ်ဂ့ၤ ပှၤမၤတၢ်ဖိမ့ၢ်ဂ့ၤဒီး coach နီၤ သရၣ်သ့ၣ်တဖၣ် သရၣ်ထူဘီဖိသ့ၣ်တဖၣ်မ့ၢ်ဂ့ၤအဂီၢ်န့ၣ် ဂဲၤလိာ်ဝဲဒၣ်သပှၢ်ပှၢ် ဒီးလၢလီၢ်ခံကတၢၢ်န့ၣ်ဒီး န့ၢ်ဝဲဒၣ်လၢ visa တကၠိၢ်တလီၢ် ဒီး visa ခါနာ်က့န့ၣ် န့ၢ်န့ၢ်လံနီၤ ပတဲအဒိမ့ၢ်နီၤ တၢ်နထူဘီမ့ၢ်အိၣ်ဒံးဝဲဒၣ်လၢနထူဘီနၢၤဖီခိၣ်န့ၣ်နီၤ ပှၤတွဲန့ၢ်နၤ ပှၤတွဲဘဲးန့ၢ်နၤ နမ့ၢ်နၢၤဒီး နကထီၣ်ဘၣ်ဆူမဲာ်ညါ နမ့ၢ်နၢၤကဆီဆူမဲာ်ညါ နမ့ၢ်တနၢၤဘၣ်ခံဝီသၢဝီဒီး နကဘၣ်က့ၤယါနမ့ၢ်မ့ၢ်နီၤ depend on လၢတၢ်အိၣ်သးအဖီခိၣ် သနာ်က့န့ၣ် ကီၢ်ခိၣ် Donald Trump န့ၣ် မ့ၢ်ဘၣ်တဲန့ၣ် အသးဂ့ၤတစဲးဖိဒံးနီၤ တဲဝဲဒၣ်လၢဟဲထူသ့လီၤနီၤ ပဟ့ၣ်အီၤတၢ်ခွဲးတၢ်ယာ်လၢကဟဲလီၤ ဘၣ်ဆၣ်သနာ်က့ဒီး တဲဝဲဒၣ်ထူမ့ၢ်ဝံၤန့ၣ် ဘၣ်ဟးထီၣ်တဘျီဃီနီၤ ဘၣ်ဟးထီၣ်လဲၤဒီးဖဲလဲၣ် တၢ် Iran အမဲရကၤဒီပုၢ်ဝဲၢ်ဘီယူၤနထူဘီနဂ့ၢ်အိၣ်ဝဲလဲၣ် ဒီးတၢ်လၢပှၤထူဘီဖိမ့ၢ်ဒၣ်အဝဲ ထူဝံၤနာ်က့ အဝဲသ့ၣ်ဘၣ်က့ၤ practice သး ဘၣ်စံးလိသး ဘၣ် warm up အဝဲသ့ၣ်အိၣ်က့မ့ၢ်နီၤ ဒီးကီလံတၢ်တခါအံၤ ကီလံလဲၤဒ်ဒ်လဲၣ်ဒီးလဲၤတရီဒ်န့ၣ် တဲဝဲဒၣ်လဲၤ အဃိန့ၣ် အသရၣ်အဝဲ Iran အ coach ပှၤကျဲၤတၢ်ခိၣ်နၢ်သ့ၣ်တဖၣ်န့ၣ် ကျဲၤန့ၢ်ဝဲဒၣ်လၢ Mexico ခီပညီအဝဲ ကျဲၤန့ၢ်ဝဲဒၣ်တၢ်လီၢ်လၢ Mexico စံးတၢ်န့ၣ် ထူဘီမ့ၢ်ဝံၤနီၤ ဟါလီၤခီဒီးတချုးလၢမုၢ်နၤခီဘၣ်န့ၣ် အဝဲသ့ၣ်ကဘၣ်ဟးထီၣ်တဘျီဃီလီၤ ကဘၣ်ဒိးထီၣ်ကဘီယူၤဒီးဘၣ်က့ၤမံက့ၤအီၣ် က့ၤအိၣ်ဘှံးအိၣ်သါလၢ Mexico ကီၢ်လီၤနီၤ မ့ၢ်ဘၣ် practice သးမနုၤမတၤန့ၣ် ဘၣ်ကလဲၤမၤဝဲဒၣ်လၢ Mexico ကီၢ်လီၤ မၤဝဲဒၣ်လၢ အမဲရကၤကီၢ်တန့ၢ်ဘၣ် တၢ်တခါအံၤတၢ်လီၤဆီအံၤမ့ၢ်နီၤ ဒီးကဲ အဝဲသ့ၣ်မ့ၢ်ဘၣ်ထူဒီးဖဲလဲၣ်တသီလဲၣ်ဟီဒ်န့ၣ် ဘၣ်ဟဲဒိးအီၤဒီးကဘီယူၤ ဒီးကၠီၣ်လီၤလီၤထူ ထူထူထူဘျီဒ်န့ၣ် ထူမ့ၢ်ဝံၤဘျီဒ်န့ၣ် မ့ၢ်ဝံၤန့ၣ် ဘၣ်ဒိးထီၣ်ကဘီယူၤဘၣ်လဲၤဒီး က့ၤအိၣ်ဘှံးအိၣ်သါဒီးလၢက့ၤမံက့ၤအီၣ်ဒီးလၢ Mexico ကဒီးလီၤ တဲဝဲဒၣ်ကကန့ၣ်မ့ၢ်မ့ၢ်နီၤ မ့ၢ်မနုၤဃိလဲၣ်တၢ်ကီၢ်ခိၣ် Donald Trump ပျံၤဝဲဒၣ်က့ မၤဘၣ်ဝဲလၢခဲကပှၤထူဘိဘီကျါ staff ကျါ coach ကျါပာ်လၢတၢ်မဲာ်ချံဧါ you never know အဃိန့ၣ် နသုဟဲနီၤ တဲဝဲဒၣ်နသုဟဲန့ၣ်နီၤ သုဘၣ်ဟဲဒ်သိးလၢပှၤပူထီၣ်လီထီၣ်ဘၣ်ပာ်နီၣ်က့ၤနီၤ သုဘၣ်မၤတၢ်ပူထီၣ်လီထီၣ်နီတမံၤနီၤ ဟဲထူဘီယူၤလီၤ ထူဘီဝံၤသုဘၣ်ဒ်အဃိန့ၣ်ဒီး အဝဲအံၤတၢ်တခါလၢပထံၣ်ဘၣ်စ့ၢ်ကီးဝဲဒၣ်မ့ၢ်နီၤ သနာ်က့ဝဲတဲန့ၣ် 50-50 at least န့ၣ် ပှၤတရၢန့ၣ် ပြၢဘၣ်ဒံးတၢ်ဒံးဟဲဘၣ်ဒံး ဒီးကဘၣ်ဒိးဝ့ၤဝီၤဝဲဒၣ်ကဘီယူၤထီထီလီၤလီၤဝဲဒၣ်လၢ Mexico န့ၣ်ဒီး ထူဘီဂ့ၢ်အိၣ်တအိၣ်သ့ၣ်ညါဘၣ်နီၤ ကွၢ်စ့ၢ်ကီးလၢတၢ်ပြၢကလၢ မ့ၢ်ဘၣ်ဟီကပှၤလၢအ follow ဝဲဒၣ်တၢ်ဂဲၤလိာ်ကွဲသ့ၣ်တဖၣ် ယဲဒ်ယတပိာ် follow တၢ်ဂဲၤလိာ်ကွဲ ပတဲဘၣ်နသးမ့ၢ်နီၤ တၢ်ကစီၣ်ပိာ်ထွဲဘၣ်ဃးလၢ Iran ဒီး အမဲရကၤတၢ်ဒုးန့ၣ်လီၤ ပကကွၢ်ဒီးဆူမဲာ်ညါတပတီၢ်မ့ၢ် ဘူးထီၣ်ဧါ တဘူးလီၤဧါ တၢ်ဒုးကဝံၤဆံးလဲၣ် တမ့ၢ်အသီတကယၤလံမ့ၢ်နီၤ အဃိန့ၣ် သမူသကိးသ့ၣ် ပတဲဘၣ်နသးပှဲၤအံၤနီၤ ပကထံၣ်လိာ်သးလၢတၢ်ကစီၣ်ခံဘိတဘိန့ၣ်လီၤ တၢ်ဘျုး